ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ช่อง 8 အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ทบ ชี้สถานการณ์ชายแดนกัมพูชาอย่างตึงเครียด လၢယိၤသုးခိၣ်ဘုခိၣ်တကပၤန့ၣ် အဝဲပာ်ဖျါထီၣ်ဝဲဒၣ် တဲဝဲဒၣ်တၢ်အိၣ်သးလၢယိၤဒီး Cambodia ကီၢ်ဆၢန့ၣ် တၢ်ဖ့ၣ်ဆၢအိၣ်ထီၣ်ဒံးဒၣ်တၢ်လီၤ တဲဝဲ. တၢ်ကစီၣ်ကွဲးလီၤဝဲဒၣ်ဖဲ 29 12 2025 ဖဲမုၢ်ဃ့ၢ်လီၤ 3 နၣ်ရံၣ် 32 မံးနံး ဖဲအပူၤကွံာ်တစိၢ်ဖိအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤလၢထံဆၢကီၢ်ဆၢတကပၤ, အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 29 သီတနံၤညါအံၤ ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ်တခီ, ဒီးလၢယိၤသုးခိၣ်ဘုခိၣ်အဝဲလီၢ်ဖးဒိၣ်လၢဝ့ၢ်ဘီကီးပူၤန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး ပကိးအမံၤလၢ พลตรี วินไทย สุวารี အဝဲမ့ၢ်ဝဲဒၣ်ခိၣ်ဘုခိၣ်အသုးပှၤကတိၤတၢ်ပၢဒီးမ့ၢ်စ့ၢ်ကီးဝဲဒၣ်ခိၣ်ဘုခိၣ်အသုးနဲၣ်ရွဲၣ် အဝဲပာ်ဖျါထီၣ်ဝဲဒၣ်တၢ်အိၣ်သးလၢယိၤဒီး Cambodia အကီၢ်ဆၢ တၢ်ဂ့ၢ်တၢ်ကျိၤတိခိၣ်တမံၤန့ၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး ယိၤသုးယီၢ်ဘၣ်ကဒီးဝဲဒၣ်မ့ၣ်ပိၢ်အခီၣ်တူာ်ကဒီးတဂၤလံ. တၢ်လီၢ်တၢ်ကျဲန့ၣ်ဒီး လဲၤယီၢ်ဘၣ်မ့ၣ်ပိၢ်အလီၢ်န့ၣ် ကိးဝဲဒၣ် สัตตโสม လၢ กันทรลักษ์ ศรีสะเกษ လၢန့ၣ်တကပၤ အဃိသတးဒီးန့ၣ်ဒီး ပှၤလၢအယီၢ်ဘၣ်မ့ၣ်ပိၢ်န့ၣ် အကိးဝဲဒၣ်အမံၤလၢ จ่าสิบตรี สุจิน จิตกริยาน ဖဲန့ၣ်န့ၣ်ဒီး တဲဝဲဒၣ်ဘၣ်ဒိနးတချုး အခီၣ်လၢအစ့ၣ်တကပၤန့ၣ် သီၣ်တဲာ်ကွံာ်ဝဲဒၣ် ဒီးဝံၤဘျီန့ၣ်ဒီး ဘၣ်ဒိတဘျုးတီၤညါ အမဲာ်ချံလၢအစ့ၣ်တကပၤနာ်က့ ဘၣ်ဒိစ့ၢ်ကီး တဲဝဲ. အဃိသတးန့ၣ် ဒီးပှၤဘၣ်ကရီဆှၢအီၤ လၢ สุรินทร์ အတၢ်ဆါဟံၣ်လၢအချ့န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤဒ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢဘၣ်တၢ်တယာ်ဝဲဒၣ် လၢလီၢ်ကဝီၤဖဲန့ၣ်န့ၣ် မ့ၣ်ပိၢ်သ့ၣ်တဖၣ်ကအိၣ်လီၤတဲာ်ဒံးဒီဒူၣ်လီၤ. လီၤဆီဒၣ်တၢ်တၢ်လီၢ်လၢယိၤလဲၤမၤန့ၢ်က့ၤဝဲဒၣ်သ့ၣ်တဖၣ်န့ၣ် Cambodia တချုးလၢအဂုၤလီၤခံဘၣ်န့ၣ် ဒုးဘၣ်ဒီးကဘျၢလီၤဃာ်ဝဲဒၣ်မ့ၣ်ပိၢ်ဒီဒူၣ်ညါ တဲဝဲဒၣ် ဖဲတၢ်မၤဝဲဒၣ်တၢ်ပတုာ်တၢ်ခးခံဘျီတဘျီ ဝံၤအလီၢ်ခံန့ၣ်ဒီး Cambodia ဂုၤက့ၤခံန့ၣ် တၢ်လီၢ်သ့ၣ်တဖၣ်န့ၣ် ယိၤမၤန့ၢ်ဝဲ. အဃိန့ၣ် တဲဝဲဒၣ်ခါခါအံၤခီန့ၣ်ဒီး လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်ကရီထၢက့ၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် ကီကီခဲခဲဒိၣ်မးလီၤ တဲဝဲ. ဘၣ်မနုၤအဃိသတးလဲၣ် လီၢ်ကဝီၤဖဲန့ၣ်န့ၣ်ဒီး ကဲဝဲဒၣ်တၢ်လီၢ်လၢအိၣ်ဒီးတၢ်လီၤဘၣ်ယိၣ်ဒိၣ်မး မ့မ့ၢ်လၢတၢ်ဂ့ၢ်လၢအကဲထီၣ်သးန့ၣ် တဲဝဲဒၣ်ခါခါအံၤခီန့ၣ်ဒီး လၢယိၤသုးတကပၤ ဟးဃုဝဲဒၣ်တၢ်အုၣ်သးသ့ၣ်တဖၣ် မ့ၢ်အကဲမ့ၣ်ပိၢ်မတၤဒုလဲၣ် မ့ၣ်ပိၢ်တကမံၤအသၣ်ကကလဲၣ်ဒ်န့ၣ်မး ဝံၤဘျီန့ၣ်ဒီး ကပာ်ဖှိၣ်ဝဲဒၣ်တၢ်အုၣ်သးသ့ၣ်တဖၣ်ခဲလၢာ်ခဲဆ့ဝံၤဘျီန့ၣ် ကဆှၢထီၣ်ဝဲဒၣ်ဆူထံဂုၤကီၢ်ဂၤဝဲၤကျိၤ ဒ်သိးဒီးကဘၣ်ဟူးဂဲၤကဒီးဝဲဒၣ်ဆူမဲာ်ညါတပတီၢ်န့ၣ်လီၤ. ဒီးသ့ၣ်ညါဘၣ်ဝဲဒၣ်လၢ Cambodia တၢ်ဟူးတၢ်ဂဲၤတခါအံၤန့ၣ် မ့ၢ်ဝဲဒၣ်တၢ် လုၢ်သ့ၣ်ခါပတာ်ဝဲဒၣ် Ottawa အတၢ်အၢၣ်လီၤ တၢ်လၢ Ottawa အတၢ်အၢၣ်လီၤန့ၣ်ဒီး စံးဝဲဒၣ်လၢ Cambodia သနာ်က့ မ့ၢ်စ့ၢ်ကီးဝဲဒၣ်အ member လၢကဘၣ်မၤပိာ်ထွဲဝဲဒၣ် အဝဲတၢ်အၢၣ်လီၤသ့ၣ်တဖၣ်န့ၣ်မး အဃိသတးဒီးန့ၣ်ဒီး တဲဝဲဒၣ်လၢ ကဘၣ်ဃုသ့ၣ်ညါက့ၤဝဲဒၣ် မ့ၢ်လီၤတံၢ်လီၤဆဲး ခါခါအံၤခီန့ၣ်ဒီး အိၣ်ဒံးလၢတၢ်ပတုာ်တၢ်ခးအတၢ်အၢၣ်လီၤအဖီလာ်ဒ်န့ၣ်လီၤ. အဝဲန့ၣ်ဒီးပာ်ဖျါထီၣ်ဝဲဒၣ်တိခိၣ်တခါ ဆူမဲာ်ညါတၢ်ဂ့ၢ်တခါကဒီးန့ၣ် ဘၣ်ဃးဒီး drone အတၢ်ဂ့ၢ်နၤဧၢ ပှၤကတိၤတၢ်ပၢ พลตรี วินไทย สุวารี အဝဲပာ်ဖျါထီၣ်ကဒီးဝဲ တဲဝဲဒၣ်ဘၣ်တၢ်ထံၣ်န့ၢ်ဝဲဒၣ်လၢ Cambodia တကပၤန့ၣ် သူဝဲဒၣ် drone အနီၣ်ဂံၢ်အါမး အဘ့ၣ်လၢကယၤတဲဝဲဒၣ် အဘ့ၣ်လၢကယၤ အသူဝဲဟဲယူၤဝ့ၢ်ဝီၤခံခူၣ်ဝဲဒၣ်လၢတၢ်လီၢ်န့ၣ် ကိးဝဲဒၣ်လၢ ช่องอันมา လၢ อำเภอพนมดงรัก လၢ สุรินทร์ တကပၤ ဝံၤဘျီန့ၣ်ဒီး တၢ်လီၢ်လၢအဂၤတီၤကိးဝဲဒၣ် พื้นที่ช่องสายสกรู လၢတၢ်လီၢ်ဖဲန့ၣ်သ့ၣ်တဖၣ်စ့ၢ်ကီး ဒီးတယာ်ဝဲဒၣ်အဝဲအံၤ ကမ့ၢ်ဝဲဒၣ် Cambodia အတၢ် ထိၣ်ဂဲၤထီၣ်ကဒီးဝဲဒၣ်ယိၤအတၢ်သးထီၣ် လၢမၤဝဲဒၣ်တၢ်ပတုာ်တၢ်ခးဝံၤအလီၢ်ခံန့ၣ် အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢယိၤတကပၤန့ၣ်ဒီး တဲဝဲဒၣ်လၢ ပကတဲကလဲၣ်ဃီလဲၣ် ကဃုန့ၢ်ဝဲဒၣ်အတၢ်အုၣ်သးတဘျီကဒီး အဝဲအံၤတဲဝဲဒၣ်မ့ၢ်ဝဲဒၣ်တၢ်ဆဲးတိၢ်ဆဲးခွဲးတခါ လၢအတကြၢးဘၣ်မၤဝဲဒၣ်ဖဲတၢ်ပတုာ်တၢ်ခးဝံၤအလီၢ်ခံဘၣ်. အဃိသတးဒီးန့ၣ်ဒီး တဲဝဲဒၣ်လၢယိၤတကပၤသနာ်က့ အဝဲကဘၣ်ဃုဝဲဒၣ်ကျဲလၢကဘၣ်မၤကၣ်က့ၤဝဲဒၣ်ဘၣ်ဃးဒီး Cambodia အတၢ်ဆဲးတိၢ်ဆဲးခွဲးလၢဟဲယူၤဝဲဒၣ် drone ဟဲနုာ်လီၤလၢ ယိၤကီၢ်ပူၤအဘ့ၣ်လၢကယၤသ့ၣ်တဖၣ်အံၤန့ၣ် လၢကျဲဒ်လဲၣ်. ဘၣ်မနုၤအဃိသတးလဲၣ် ကဲထီၣ်ဝဲဒၣ်တၢ်ဘၣ်ယိၣ် လၢပှၤယိၤဖိသ့ၣ်တဖၣ်န့ၣ် အတၢ်အိၣ်မူအိၣ်ဂဲၤလၢထံဆၢကီၢ်ဆၢသ့ၣ်တဖၣ် အဂီၢ်ဒိၣ်မးစ့ၢ်ကီးန့ၣ်လီၤ. ဘၣ်ယိၣ်ဝဲဒၣ်လၢ drone သ့ၣ်တဖၣ်န့ၣ်ဒီး ကပာ်ဒီးမ့ၣ်ပိၢ်ဧါ, ယူၤထီၣ်ယူၤထီၣ်ယူၤထီၣ်ဒီး ဟဲကၢလီၤတၢ်ကျူကျါကျူကျါကျူကျါခဲကီး ကဘၣ်ယိၣ်စ့ၢ်ကီးဝဲဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဟဲသးခီဖျိလၢ Cambodia အတၢ်ဆဲးတိဆဲးခွဲးဒ်အံၤအဃိန့ၣ် ဘၣ်တဘၣ်လၢယိၤသုးတကပၤန့ၣ်ဒီး အဝဲဒၣ် ကသုးယံၤထီၣ်ကွံာ်ဝဲတၢ်ပျၢ်ကွံာ်ဝဲဒၣ် Cambodia သုး 18 ဂၤန့ၣ်သ့ၣ်သ့ၣ် အနီၢ်ကီၢ်န့ၣ် လၢအသုဝဲအမၤဝဲဒၣ်တၢ်ပတုာ်တၢ်ခးတဘျီညါအံၤ အတၢ်နဲၣ်လီၤန့ၣ်အိၣ်ဝဲဒၣ် 72 နၣ်ရံၣ်ဒီး အခီပညီကဘၣ်မ့ၢ်ဝဲဒၣ် 3 သီ, မ့ၢ်ဧါ 3 သီဘၣ်ယၤလီၤ. 50 မ့ၢ်ဧါ, 48 န့ၣ် 2 သီ, 50, 60, 70, 3 သီဃာ်မ့ၢ်နၤ, 3 သီ 4 သီဧါနီၤ. အဃိသတးဒီးန့ၣ် တဲဝဲဒၣ်လၢတၢ်မၤဝဲဒၣ်တၢ်ပတုာ်တဘျီညါအံၤ ဒီး Cambodia အိၣ်ဒီးတၢ်ထိၣ်ဂဲၤထီၣ်ဝဲဒၣ်ယိၤအတၢ်သးထီၣ်ဒ်အံၤအဃိန့ၣ်ဒီး ဘၣ်တဘၣ်လၢ ပှၤ 18 ဂၤလၢယိၤဖီၣ်တ့ၢ်ဃာ်တၢ်လၢတၢ်ဒုးလၢတိခိၣ်တဘျီန့ၣ် ဘၣ်တဘၣ်ကဘၣ်တၢ်သုးယံၤကွံာ် တၢ်တပျၢ်က့ၤဝဲဒၣ်လၢတၢ်တဘျီညါအံၤဒံးဘၣ်သ့ၣ်သ့ၣ်ဝဲဒၣ်န့ၣ်လီၤ. ခါခါအံၤခီန့ၣ်ဒီး တဲဝဲဒၣ် တၢ်ပတုာ်တၢ်ခးန့ၣ် တလၢ အိၣ်ထီၣ်ဝဲဒၣ် 28 နၣ်ရံၣ်လံ, 28 နၣ်ရံၣ်လံ. ဝံၤဘျီန့ၣ် တဲဝဲဒၣ်လၢ หากมีสิ่งใดผิดปกติจากข้อตกลงหรือความเหมาะสม จะนำเสนอให้ทราบต่อไป တၢ်လီၤတိၢ်တၢ်လီၤဆီ မ့ၢ်အိၣ်ထီၣ်ကဒီးတမံၤမံၤခီန့ၣ် ကဒုးသ့ၣ်ညါအါထီၣ်ကဒီးကမျၢၢ် ပှၤထံဖိကီၢ်ဖိန့ၣ်လီၤ. ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကါအံၤ တဲဝဲဒၣ် လၢဂီၤတနံၤန့ၣ်ဒီး ကထီၣ်ဘးဝဲဒၣ် 72 နၣ်ရံၣ်, 72 နၣ်ရံၣ်န့ၣ် ကထီၣ်ဘးဝဲဒၣ်လၢဂီၤတနံၤ, အဃိသတးဒီး ဒ်သိးလၢတၢ်ပာ်ပနီၣ်ဃာ်အသိးန့ၣ် 3 သီတၢ်ပတုာ်တၢ်ခးအံၤန့ၣ်ဒီး အဝဲဒၣ် ကဘၣ်ဟဲက့ၤအိၣ်ဖှိၣ်ကဒီးတဘျီ, ကဘၣ်ဟဲက့ၤအိၣ်ဖှိၣ်ထံၣ်လိာ်သးတဘျီကဒီး မ့ၢ်ကဘၣ်မၤက့ၤဝဲဒၣ်ကကါလဲၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် โดยยอมรับว่าพื้นที่ดังกล่าวเคยมีการวางระเบิดไว้จำนวนมาก ส่งผลให้การทำงานของเจ้าหน้าที่เป็นไปด้วยความยากลำบาก လၢယိၤတကပၤသနာ်က့ တဲဝဲဒၣ် လီၢ်ကဝီၤလၢအဝဲမၤန့ၢ်က့ၤဝဲဒၣ်လၢ Cambodia အစုပူၤန့ၣ် အိၣ်ဒီးမ့ၣ်ပိၢ်ရးမး အဃိသတးဒီးန့ၣ် ခဲခါအံၤခီန့ၣ်ဒီး သုဝဲသ့ၣ်တဖၣ် လူၤထၢက့ၤဝဲဒၣ်မ့ၣ်ပိၢ်ပှဲၤဒီး တၢ်ကီတၢ်ခဲန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢယိၤတကပၤန့ၣ်ဒုး အမူအဒါအိၣ်လၢကဘၣ် ဒီသဒၢဝဲဒၣ်ထံကီၢ် ဒီးပှၤသဝီဖိသ့ၣ်တဖၣ် အသးသမူ ဒီးကအံးထွဲကွၢ်ထွဲဝဲဒၣ် အဂ့ၤကတၢၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢဘၣ်ဃးဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးလၢတၢ်ယီၢ်ဘၣ် မ့ၣ်ပိၢ်မ့ၢ်ဂ့ၤ, ပှၤသဝီဖိသံဒီးဘၣ်ဒိဘၣ်ထံးသ့ၣ်တဖၣ်မ့ၢ်ဂ့ၤန့ၣ် လၢယိၤသုးအခိၣ်ဒိၣ်ကတၢၢ် အဝဲပာ်ဖျါထီၣ်စ့ၢ်ကီးဝဲဒၣ်တၢ်သူၣ်အုးသးအုး တၢ်သးဘၣ်ဒိ ဒီးဟံၣ်ဖိဃီဖိ ပှၤသုးဖိသ့ၣ်တဖၣ် ကိးနံၤနီၢ်ဂၤဒဲး ဝံၤဘျီန့ၣ်ဒီး တဲဝဲဒၣ်လၢကဆဲးကျိးဆဲးကျၢလီၤဝဲဒၣ်အသး လၢတၢ်ခိၣ်တၢ်နၢ်လၢတၢ်ဖီခိၣ်သ့ၣ်တဖၣ် ဒ်သိးလၢကအံးထွဲကွၢ်ထွဲက့ၤဝဲဒၣ် ပှၤသုးဖိ လၢအဘၣ်ဒိဘၣ်ထံးလၢအသံသ့ၣ်တဖၣ်အံၤ လၢအဂ့ၤကတၢၢ် အဝဲန့ၣ်ဒီးမ့ၢ်ဝဲဒၣ်တၢ်ပာ်ဖျါန့ၣ်လီၤ. ဝံၤဘျီန့ၣ် အဝဲကွဲးကဒီးဝဲဒၣ် ကကးအံၤလၢအကတၢၢ် တဲဝဲဒၣ်လၢ สำหรับการสรุปปฏิบัติการในช่วง 20 วันที่ผ่านมา ขณะนี้ยังไม่มีการสรุปอย่างเป็นทางการ ในส่วนของอากาศยานไร้คนขับที่ตรวจพบนั้นอยู่ระหว่างการตรวจสอบ ว่าเป็นอากาศยานประเภทใด และใช้ในลักษณะใดต่อไป တဲဝဲဒၣ်လၢ အသီ 20 တၢ်ဒုးလၢအကဲထီၣ်ဝဲဒၣ်သးလၢတၢ်ဒုးခံဘျီတဘျီအံၤန့ၣ်ဒီး တၢ်မၤနီၣ်မၤဃါမနုၤမတၤ လၢအလီၤတံၢ်လီၤဆဲးန့ၣ် တဘၣ်သးပာ်ဖျါဝဲဒၣ်ဒံးဘၣ်. တဲဝဲဒၣ်မ့မ့ၢ်လၢ Cambodia သူဝဲဒၣ် drone ဟဲယူၤနုာ်ဃီၤဝဲဒၣ် အဘ့ၣ်လၢအကယၤသ့ၣ်တဖၣ်န့ၣ် လၢယိၤတကပၤန့ၣ်ဒီး ကဃုသ့ၣ်ညါက့ၤဝဲဒၣ် မ့ၢ်အမ့ၢ် drone ဖဲလဲၣ်တကလုာ်လဲၣ် ပၣ်ဒီးတၢ်စုကဝဲၤက့ၤ တၢ်လီၤဘၣ်ယိၣ်မနုၤမတၤအိၣ်စ့ၢ်ကီးဧါ, တၢ်တခါန့ၣ်လၢယိၤတကပၤန့ၣ်ဒီး ကဃုသ့ၣ်ညါကဒီးဝဲဒၣ်ဆူမဲာ်ညါတပတီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်လၢယိၤသုးအတၢ်ပာ်ဖျါ တၢ်အိၣ်သး လၢတၢ်တနံၤညါအံၤသုန့ၣ် အခီပညီန့ၣ်ဒီး အဝဲတနံၤဘၣ်တနံၤန့ၣ် အသုဝဲသ့ၣ်တဖၣ်အိၣ်ဒီးအတၢ်ဖံးတၢ်မၤ လၢကဘၣ်ပာ်ဖျါထီၣ်ဒုးသ့ၣ်ညါဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ် အဃိအသုဝဲသ့ၣ်တဖၣ်ပာ်ဖျါထီၣ်ဒုးသ့ၣ်ညါဝဲဒၣ်တၢ်ဟူးတၢ်ဂဲၤ လၢတၢ်ပတုာ်တၢ်ခးဝံၤအလီၢ်ခံန့ၣ် ယိၤသုးအခီၣ်တူာ်အါထီၣ်ကဒီးတဂၤ ဝံၤဘျီန့ၣ်ဒီး လၢတၢ်ပတုာ်တၢ်ခးဝံၤအလီၢ်ခံန့ၣ် Cambodia သ့ၣ်တဖၣ်န့ၣ် သူစ့ၢ်ကီးဝဲဒၣ် drone လၢဟဲယူၤဃီၤ ကွၢ်ဟုၣ်ကွၢ်စူၣ်တၢ် မ့ၢ် drone မတၤဒ်လဲၣ်ဃီဒီး တဘၣ်တၢ်သ့ၣ်ညါလီၤတံၢ်လီၤဆဲးဝဲဒၣ်ဒံးဘၣ်, drone န့ၣ် အဘ့ၣ်လၢကယၤညါန့ၣ်လီၤ. ပာ်ဖျါထီၣ်ဝဲဒၣ်ကကန့ၣ်, အဝဲအံၤဒီးမ့ၢ်ဝဲဒၣ် ช่อง 8 အတၢ်ကစီၣ်န့ၣ်လီၤ. ဒုးသ့ၣ်ညါပာ်ဖျါဆိပာ်စၢၤထဲအံၤလီၤ. တၢ်ဘျုး.